ကီၢ်သူလ့ၤ တုၤဒိၣ်မုၢ်တုၤဒိၣ်ခွါခဲလၢာ်သ့ၣ်သုဧၢ, တူၢ်လိာ်မုာ်ဘၣ်သုလၢတနံၤညါအံၤတၢ်မၤလိ လၢပကကွၢ်ထံမၤလိသကိး ဟီၣ်ခိၣ်ဘီမုၢ်ကဒွဲ ထံရူၢ်ကီၢ်သဲး တၢ်မၤလၢတၢ်မၤလိတဘျီညါအံၤန့ၣ်လီၤ. တၢ်မၤလိခိၣ်တီမ့ၢ်ဝဲဒၣ် ပှၤဂ့ၤအိၣ်ဒီးသကိး, ပှၤအၢအိၣ်ဒီးသကိးန့ၣ်လီၤ. ပမ့ၢ်ကွၢ်လၢဟီၣ်ခိၣ်ဂီၤ, ဟီၣ်ခိၣ်မဲာ်ဖံးခိၣ်န့ၣ် ထံကီၢ်တဖၣ်န့ၣ် အိၣ်ဒီးအဒူအဆၢ, တၢ်တ့လီၤပာ်လီၤအဆၢဒုးလီၤ လီၤဂာ်ဒ်သိး ထံကီၢ်တဘ့ၣ်ဘ့ၣ်န့ၣ် တၢ်ဘၣ်ဃးလိာ်သး တအိၣ်ဘၣ်ဘၣ်ဆၣ်န့ၣ် ထံကီၢ်တဖၣ်အိၣ်သူၣ်လီၤသး တမ့ၢ်အိၣ်တဘ့ၣ်တဘ့ၣ် ထဲတဘ့ၣ်ဘၣ်, အိၣ်ဒီးတၢ်ဃုတံၤဃုသကိး, တၢ်ဃုသိၣ်မှံၤ, တၢ်မၤတံၤမၤသကိး, တၢ်ကူလဲၤမၤကၤ, ဒီးတၢ်မၤလံာ်ဃံးဃာ် ဘၣ်ဃးလၢထံရူၢ်ကီၢ်သဲးမ့ၢ်ဂ့ၤ, ဒုးယၤရဲၣ်ကျဲၤတဖၣ်မ့ၢ်ဂ့ၤစ့ၢ်ကီးန့ၣ်လီၤ. အဘူးကတၢၢ်န့ၣ် ပမ့ၢ်ကွၢ်လၢခဲကဲ Ukraine အတၢ်ဒုး, Ukraine ထံကီၢ်ဖဲအံၤ တၢ်ဒုးခဲကဲအံၤန့ၣ် ကီၢ်မနုၤ ယူရပကီၢ်မနုၤတဖၣ်မၤစၢၤဝဲလၢ Ukraine လၢ စုကဝဲၤပီးလီမ့ၢ်ဂ့ၤ, ပ့ၤၡါတၢ်သ့ၣ်ညါနၢ်ပၢၢ်မ့ၢ်ဂ့ၤ, ပ့ၤၡါတၢ်ခူသူၣ်တဖၣ်မ့ၢ်ဂ့ၤ, တၢ်ဆီၣ်ထွဲကလုာ်ကလုာ်လီၤ. ဒီးပမ့ၢ်ကွၢ်ကီၢ်မနုၤ ယူရပန့ၣ် အိၣ်ဒီးလံာ်ဃံးဃာ် လၢအမ့ၢ်ဝဲဒၣ် Atlantic ကလံၤစိးလံာ်ဃံးဃာ်လၢသိၣ်မှံၤကရူၢ် အကိးလၢ North Atlantic Treaty Organization, NATO န့ၣ်လီၤ. သိၣ်မှံၤတၢ်ကရၢကရိန့ၣ် တၢ်ဒုးအိၣ်ထီၣ်လၢ တၢ်ဒုးခံဘျီတဘျီဝံၤအလီၢ်ခံ အမဲရကၤတီခိၣ်ရိၣ်မဲ US တီခိၣ်ရိၣ်မဲဒီးဒုးအိၣ်ထီၣ်ဝဲဒၣ်, ဒီးဒ်သိးကခီဆၢဝဲဒၣ် ဖဲန့ၣ်ဆၢကတီၢ်န့ၣ် မ့ၢ်ဝဲဒၣ် Soviet Union လၢဒိၣ်စိတကမီၤဝဲဒၣ်လၢ ဟီၣ်ခိၣ်ဒီတဘျီအဆၢကတီၢ်န့ၣ်, ဒီးပာ်ဖှိၣ် ဒီးခဲကနံၣ်အံၤန့ၣ် တၢ်ကရၢကရိလၢ NATO တၢ်ကရၢကရိန့ၣ် မူထီၣ်ကဲထီၣ်ဖဲ Russia လဲၤဝဲနုာ်ဒုးဝဲဒၣ် Ukraine ဆၢကတီၢ်န့ၣ်လီၤ. ဒီးထံကီၢ်တဖၣ်န့ၣ် ပာ်ဖှိၣ်သးဃံးဃီဒီးမၤစၢၤ Ukraine လၢကျဲအဘိဘိလီၤ. ဒီးပမ့ၢ်ကွၢ်န့ၣ် လၢထံကျိတဖၣ်အကျါန့ၣ် ပထံၣ်ဘၣ်စ့ၢ်ကီး တရူးကီၢ် တချုးလၢ Ukraine ဒီး Russia တၢ်ဒုးကဲထီၣ်အခါန့ၣ် Russia ဒီးတရူးအထံကီၢ်ခိၣ်နၢ်ခံဂၤန့ၣ် ထံၣ်လိာ်သးဒီးတဲသကိးဝဲလၢ ပမ့ၢ်ဝဲဒၣ် ဒီတံၤသိၣ်မှံၤဒီသကိးလၢ အကတၢၢ်ကတၢၢ်တအိၣ် အဒူၣ်ဆၢ အကတၢၢ်တအိၣ်ဘၣ်န့ၣ်လီၤ. တဲဝဲဒၣ် friendship without limit တဲဝဲ. ဘၣ်ဆၣ်သနာ်က့န့ၣ် ဖဲတၢ်ဒုးကဲထီၣ်နီၢ်ကီၢ်ဆၢကတီၢ်န့ၣ် တရူးကီၢ်လၢပကိးလၢကီၢ်စံၣ်န့ၣ် အဝဲ တအိၣ်ပိၢ်စၢၤဝဲ Russia ဖျိဖျိဖျါဖျါဘၣ်. အဝဲ ဘၣ်ရ့ဒီးပှၤဂၤအဃိန့ၣ် အဝဲ ကဘၣ်အိၣ်ဒီးတၢ်ကူလဲၤမၤကၤလၢကီၢ်မနုၤ အတၢ်ဆါတၢ်ပှ့ၤတဖၣ်မ့ၢ်ဂ့ၤ, တၢ်ဖံးတၢ်မၤကလုာ်ကလုာ်ဒီးသိၣ်မှံၤ ဒုးယၤတၢ်ဂ့ၢ်တၢ်ကျိၤတဖၣ် သုတကဲထီၣ်ဖ့ၣ်ဆၢတၢ်ဂ့ၢ်အဂီၢ်န့ၣ် အဝဲအိၣ်သ့သ့ဘၣ်ဘၣ်, တမၤတံၤမၤသကိးဝဲဒီး Russia ဖျိဖျိဖျါဘၣ်. ဘၣ်ဆၣ်သနာ်က့ ပှၤလၢကီၢ်မနုၤတဖၣ် မၤစၢၤဝဲ Ukraine ဖျိဖျိဖျါဖျါ, မၤစၢၤလၢတၢ်ဂ့ၢ်ကလုာ်ကလုာ်လီၤ. တရူးကီၢ်န့ၣ် အိၣ်ဒီးတၢ်ဘၣ်ယိၣ်အတၢ်ကိၢ်တၢ်ဂီၤ ကစၢ်ဒၣ်ဝဲလံအဃိလီၤ. ပမ့ၢ်ကွၢ်န့ၣ် လၢဟီၣ်ခိၣ်ဖျၢၣ်ပူၤန့ၣ် US အဝဲ သုးကလၢၤ, သုးကလၢၤလၢ ထံသုးကလၢၤတဖၣ် အိၣ်ပှဲၤမးလၢ Asia ပူၤလၢ Korea မ့ၢ်ဂ့ၤ, Japan မ့ၢ်ဂ့ၤ, လၢ Middle East နီၤ, လၢ Asia မုၢ်နုာ်တဖၣ်စ့ၢ်ကီး အိၣ်ပှဲၤဝးတရံးလီၤ. အဃိန့ၣ် တရူးအိၣ်ဒီးတၢ်ကိၢ်တၢ်ဂီၤလၢ မ့ၢ်လဲၤမၤဘူၣ်သးဒီး Russia အါထီၣ်န့ၣ် ကကဲထီၣ်ဝဲဒၣ်ခီဒုဒါဒီးကီၢ်မုၢ်နုာ်တဖၣ်အဃိန့ၣ် အဝဲ တမၤဆီၣ်ထွဲဖျိဖျိဖျါဖျါဘၣ်, အိၣ်ဒၣ်တဲလၢထးခိဒၣ်လဲာ်လီၤ. ထးခိဒၣ်လဲာ်န့ၣ် လၢ UN ဘီမုၢ်စၢဖှိၣ်ကရၢတၢ်ဆၢတဲာ်ဘူးဒၣ်လဲာ်န့ၣ် ပှၤက ပအဲၣ်ပသီ Russia မ့ၢ်ဂ့ၤ, ပှၤအိၣ်ပိာ် Russia မ့ၢ်ဂ့ၤ တမၤဝဲဘၣ်. ဖဲပှၤဟံးတၢ်ဖးဆၢကတီၢ်န့ၣ် ဒီးပမ့ၢ်ကွၢ်လၢဟီၣ်ခိၣ်ဖျၢၣ် ဟီၣ်ခိၣ်ဂီၤဝဲအံၤန့ၣ် တၢ်ဝဲထံကီၢ်လၢအမၤစၢၤ Russia, ထံကီၢ်လၢအမၤစၢၤဝဲဒၣ် Russia တၢ်လဲၤဒီးဒုး Ukraine ဆၢကတီၢ်န့ၣ် အမၤစၢၤထံကီၢ် Ukraine ဟီၣ်ခိၣ်ဒီတဘ့ၣ်မၤစၢၤ Ukraine ကလုာ်ကလုာ် ဒီးမၤစၢၤဝဲဒၣ်လၢစုကဝဲၤ မၤစၢၤဖျိဖျိဖျါဖျါလီၤ. ထံကီၢ်တဖၣ်န့ၣ် US, Canada ဒီးဖဲဖဲအံၤလၢ NATO ထံကီၢ် ယူရပကီၢ်မနုၤခဲလၢာ်န့ၣ် မၤစၢၤဝဲ Ukraine လၢစုကဝဲၤပျီပျီလီၤ. လၢအခီၣ်ထံးန့ၣ် တၢ်ဒုးကဲထီၣ်သီသီ 2020 နံၣ်သီသီန့ၣ် မၤစၢၤဝဲတဘူၣ်ကစီၣ်ဘၣ်အံၤလၢ Russia အတၢ်အ့ၣ်လိာ်ဆိးက့ကဆူၣ်ထီၣ်အဃိ နာ်က့ကွၢ်ဝဲတလီၤဆီဘၣ်ဒီးမၤစၢၤဝဲ, ဒီးမၤစၢၤဝဲ ထံကီၢ်လၢဒ်သိး Australia စ့ၢ်ကီးမၤစၢၤဝဲ, ဒီးထံကီၢ်ဒ်သိးလၢ South Korea, Korea ကလံၤထံး, ကီၢ်ဖု Japan, ထံကီၢ်သိး New Zealand တဖၣ်, ထံကီၢ်သိး Austria, Ireland ထံကီၢ်လၢအမ့ၢ်ဝဲဒၣ် neutral လၢတအဲၣ်ဒိးအိၣ်ပိ ပထံကီၢ်ဖဲလဲၣ်တဘ့ၣ်မးဒၣ်လဲာ်န့ၣ် ဃုာ်ဒီး အဝဲအံၣ်စရ့လးဒၣ်လဲာ်န့ၣ် မၤစၢၤဝဲဒၣ် Ukraine လၢ တၢ်ပီးတၢ်လီတဖၣ်လၢတမ့ၢ်ဝဲဒၣ်စုကဝဲၤတဖၣ်န့ၣ် မၤစၢၤဝဲဒၣ် ဟီၣ်ခိၣ်ဒီတဘ့ၣ်မၤစၢၤတုၤလၢ ဒိးန့ၢ်ဘၣ်တၢ်မၤစၢၤန့ၣ်လီၤ. ဒီးမ့ၢ်ဝဲဒၣ်တၢ်ဒုးဝဲန့ၣ် ပပာ်ဝဲတမ့ၢ်လၢ Russia ဒီး Ukraine တၢ်ဒုးလၢၤဘၣ်, ပပာ်ဝဲဒၣ် ကီၢ်မုၢ်နုာ်ဒီး Russia တၢ်ဒုးခီဖျိလၢ Ukraine န့ၣ်လီၤ. ပမ့ၢ်ကွၢ်ခဲအံၤန့ၣ် လၢ 2023 နံၣ်, 2022 တုၤလၢ 23 တနံၣ်တီၢ်ပူၤန့ၣ် အမဲရကၤပာ်လီၤဝဲလၢကမၤစၢၤဝဲဒၣ် Ukraine အကကွဲၢ် 178 ကကွဲၢ် 76 billion လံန့ၣ်လီၤ. မၤစၢၤဝဲအိၣ်ဒၣ်လၢ စုကဝဲၤတၢ်မၤစၢၤ, ကျိၣ်စ့တၢ်မၤစၢၤ, တၢ်ဘံၣ်တၢ်ဘၢတၢ်မၤစၢၤ, ဒီးတၢ်ဟ့ၣ်ခီဟ့ၣ်လိာ်စ့တဖၣ်မ့ၢ်ဂ့ၤ ခဲလၢာ်ခဲဆ့န့ၣ်, ပမ့ၢ်ကွၢ်လၢဟီၣ်ခိၣ်ဒီတဖျၢၣ်ဒီး တၢ်မၤစၢၤန့ၢ်ဝဲဒၣ်အကကွဲၢ်လၢအကထိ လၢအကယၤလံ hundreds of billions မ့ၢ်ဒွးဃုာ်ဒီးထံကီၢ်အဂၤတဖၣ်န့ၣ် အဝဲအံၤလၢ The Washington Post ပာ်ဖျါဝဲဒၣ် လၢအမဲရကၤမၤစၢၤတ့ၢ်ဝဲဒၣ် လၢ 2023 လါယူၤလံအလၢာ်န့ၣ် အိၣ်ဝဲဒၣ် 43 ကကွဲၢ်လၢကျိၣ်စ့တဖၣ်လံ, လၢတမ့ၢ်ကျိၣ်စ့ဒ်သိး ပှၤဂ့ၢ်ဝီတၢ်မၤစၢၤမ့ၢ်ဂ့ၤ, တၢ်ဟ့ၣ်လိာ်ကျိၣ်စ့မ့ၢ်ဂ့ၤ, တၢ်မၤစၢၤကလုာ်ကလုာ်အဂၤ လၢတမ့ၢ်စုကဝဲၤတဖၣ်အိၣ်စ့ၢ်ကီး အကကွဲၢ် 60 70 န့ၣ်လီၤ. အကကွဲၢ်အကထိ 60 70 န့ၣ်လီၤ. ပမ့ၢ်ကွၢ်နီၢ်နီၢ်တခီန့ၣ် တၢ်ဖ့ၣ်ဆၢန့ၣ် တအိၣ်လၢ US ဒီး Russia ဘၣ်. တၢ်ဖ့ၣ်ဆၢ တၢ်ပြၢလိာ်သး ထံကီၢ်လၢအစိကမီၤဒိၣ်ဖးဒိၣ် super power ခံဘ့ၣ်လၢအပြၢလိာ်သးတခီန့ၣ် မ့ၢ်ဝဲဒၣ်လၢ US ဒီးကီၢ်စံၣ်န့ၣ်လီၤ. တၢ်ဖ့ၣ်ဆၢန့ၣ်အိၣ်ဝဲလၢ တၢ်ကူၣ်လဲၤမၤကၤ အစိကမီၤတၢ်ဒိၣ်စိလၢပီၣ်လဲၣ်ပူၤလၢဟီၣ်ခိၣ်ဒီတဖျၢၣ် တၢ်ပြၢလိာ်သး အိၣ်ဝဲကလုာ်ကလုာ်. ပမ့ၢ်ကွၢ်လၢ US န့ၣ် အသုးကလၢၤတဖၣ်န့ၣ် ရၤလီၤသးဝးဟီၣ်ခိၣ်ဒီတဘ့ၣ်လီၤ. ရၤလီၤသးလၢတၢ်ဒုးခံဘျီတဘျီဝံၤန့ၣ် ရၤလီၤသးလၢ ယူရပၤ ကီၢ်မုၢ်နုာ် လၢ Germany ပူၤမ့ၢ်ဂ့ၤ, လၢ Italy, Turkey, လၢ Asia မုၢ်နုာ်, ဒီးလၢ Africa ပူၤမ့ၢ်ဂ့ၤ, ဒီးလၢ South America မ့ၢ်ဂ့ၤ အဝဲသုးကလၢၤတဖၣ်အိၣ်ဝဲ, ဒီးလၢ Australia ပူၤမ့ၢ်အိၣ်ဝဲ, ဒီးလၢ South Korea လၢညါဒုးစၢၤတ့ၢ်ဝဲဒၣ် South Korea အဃိန့ၣ် South Korea လၢ Korea ကလံၤထံးတဖၣ်န့ၣ် အသုးကလၢၤအိၣ်အါမး, ဒီးလၢဖုခီၣ် စးလၢတၢ်ဒုးခံဘျီတဘျီဝံၤ လဲၤဒုးန့ၢ်က့ၤ ဖုခီၣ်ဝံၤလီၢ်ခံန့ၣ် Japan ကဝံၤလီၢ်ခံန့ၣ် အဝဲသ့ၣ်အသုးကလၢၤတဖၣ်န့ၣ် ပာ်တ့ၢ်ဝဲဒၣ် သုးကလၢၤလၢအမ့ၢ်ဝဲဒၣ် Guam အမဲရကၤသုးကလၢၤ မ့ၢ်ဝဲဒၣ်ထံကီၢ်သုးကလၢၤစ့ၢ်, ဒီးလၢ Philippines စ့ၢ်, ဒီးလၢ အိၣ်တုၤလၢ Singapore ဒၣ်လဲာ်, ဒီးလၢ Marshall Island ထံကီၢ်ကီၢ်ဖိလၢအဆံးတဖၣ်န့ၣ် အမဲရကၤသုးကလၢၤဝးလီၤသးဝးဟီၣ်ခိၣ်ဒီတဘ့ၣ် လၢအစိကမီၤ ရၤလီၤသး, အမဲာ်ညါန့ၣ် သုးကလၢၤတဖၣ်န့ၣ် မ့ၢ်ဝဲဒၣ်သုးဂ့ၢ်ဝီစ့ၢ်, မ့ၢ်ဝဲဒၣ်တၢ်ဒီတဒၢတၢ်ကူၣ်လဲၤမၤကၤစ့ၢ်, ဒီးမ့ၢ်ဝဲဒၣ်တၢ်ပာ်ဖျါထီၣ်တၢ်စိတၢ်ကမီၤစ့ၢ်, တၢ်မ့ၢ်ကဲထီၣ်တမံၤမံၤန့ၣ် အဝဲသ့ၣ်အသုးရၤလီၤသးဟီၣ်ခိၣ်ဒီတဘ့ၣ်လၢ ကမၤနၢၤဆိတၢ်အဂီၢ် အသုးန့ၣ်အနီၣ်ဂံၢ်န့ၣ် ရၤလီၤသးန့ၣ် အါန့ၢ်ထံကီၢ်တဘ့ၣ်အသုးဒံး, လၢထံကီၢ်အဘ့ၣ် 159 ဘ့ၣ်အပူၤ, ဟီၣ်ခိၣ်ဒီတဖျၢၣ်ဃၣ်ဃၣ်လီၤ. ဟီၣ်ခိၣ်ဒီတဖျၢၣ်မးထံကီၢ်အဘ့ၣ်တအိၣ် 200 ဘၣ်. ဘၣ်ဆၣ်န့ၣ် အမဲရကၤအသုးန့ၣ်အိၣ်ရၤလီၤသး 159 ကီၢ်လံ. ဒီးအသုးနီၣ်ဂံၢ်န့ၣ် အါန့ၢ်ထံကီၢ်တဘ့ၣ်အသုးနီၣ်ဂံၢ်လၢအရၤလီၤသးလၢဟီၣ်ခိၣ်ဒီတဘ့ၣ်န့ၣ်, ပှၤကညီဖိလၢလဲၤကဲသုးတဖၣ်ဒၣ်လဲာ်န့ၣ် လဲၤဘၣ်လၢထံကီၢ်တဘျုးဘ့ၣ် အဝဲသ့ၣ်တၢ်လဲၤ ရၤလီၤသးသုးဂ့ၢ်ဝီတဖၣ်န့ၣ် အဝဲအံၤတခါန့ၣ် Wall Street Journal ပာ်ဖျါဝဲဒၣ်တရူး ကီၢ်စံၣ် တၢ်ဒိၣ်စိဒိၣ်ကမီၤ, ကီၢ်စံၣ်န့ၣ် အသုးကလၢၤလၢ ထံဂုၤကီၢ်ဂၤတအိၣ်နီတခါဘၣ်. အိၣ်ဝဲဒၣ် ကဘီသန့တဖၣ်လီၤ. ကဘီသန့ဒၣ်လဲာ် တၢ်ကူၣ်လဲၤမၤကၤအဂီၢ်, ကဘီသန့ ကဘီသန့န့ၣ် အဝဲဟးပှ့ၤန့ၢ်ဝဲဒၣ်ကဘီသန့တခါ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 , အဝဲလဲၤဟံးလိာ်န့ၢ်ဝဲဒၣ် ကဘီသန့ လၢ ယူရပၤမ့ၢ်ဂ့ၤ, လၢအမဲရကၤမ့ၢ်ဂ့ၤ, လၢအီစထြ့လယါမ့ၢ်ဂ့ၤ, ရၤလီၤသးဝးသကုၤလီၤ. ဘၣ်ဆၣ်ဒီးကဘီသန့န့ၣ် အပှ့ၤန့ၢ်ဝဲ ဟံးလိာ်န့ၢ်ဝဲတၢ်လီၢ်တၢ်ကျဲအဃိန့ၣ် အိၣ်ဒီးတၢ်သဘျ့လၢ တၢ်ဖဲဒီးတီၢ်ဝဲ တီၢ်ဝဲသ့, တီၢ်ဒီးဆှၢဒီးဆှၢလီၤ, ကပာ်ဒီးစုကဝဲၤဧါ မ့ၢ်န့ၣ် ဝဲမၤတသ့ဘၣ် ဝဲတသ့ၣ်ညါထွဲဘၣ် ဘၣ်သးအဝဲပာ်ဖျါထီၣ်ဝဲဒၣ် အတၢ်ကူလဲၤမၤကၤဒိၣ်စိဒိၣ်ကမီၤ အဝဲသူဝဲစ့အါအဂီၢ်ဒီးရၤလီၤသး ဟီၣ်ခိၣ်ဒီတဘ့ၣ်စ့လီၤ. ဒီးကီၢ်ဆံးန့ၣ် အဝဲကိးလၢ sphere of influence မး အဝဲရၤလီၤသးဟီၣ်ခိၣ်ဒီတဘ့ၣ်အမဲာ်ညါန့ၣ် ထံကီၢ်လၢအဘူၣ်ထီၣ်တဖၣ် တဲဒ်သိး ကီၢ်ပယီၤဒီး Southeast Asia န့ၣ် ပာ်ဝဲဒၣ်လၢ အကဒုဖီလာ် အစုတီၤဖီလာ်လီၤ. အဝဲပာ်ဝဲထံကီၢ်တဖၣ်လၢအစုတီၤဖီလာ် ဒီးအဲၣ်ဒိးပာ်ဝဲဒၣ် ဒီးဃုကျဲ အဝဲပမ့ၢ်ကွၢ်လၢ အဝဲန့ၣ်ကဘီလဲၤကျဲတဖၣ် ပမ့ၢ်ကွၢ်လၢ Taiwan Strait ဖဲဖဲအံၤန့ၣ် Taiwan ထံကီၢ် ကဘီလဲၤတဖၣ်န့ၣ် လဲၤတရံးသး အဝဲထံကျိတဖၣ်လဲၤတရံးသးန့ၣ် လိၣ်ဘၣ်တၢ်ဘံၣ်တၢ်ဘၢ လိၣ်ဘၣ်စ့ၢ်ကီးအစိကမီၤကဘၣ်ပာ်ဖျါထီၣ်သး ဒီးအသုးကလၢၤ ပတဲမ့ၢ်ကတိၤနီတဖျၢၣ်န့ၣ် အိၣ်ဝဲတခါ အကိးလၢ Djibouti, Djibouti န့ၣ် ထံကီၢ်တဘျုးဘ့ၣ်လဲၤသူၣ်လီၤဆီလီၤသးလၢ Africa သုးကလၢၤတဖၣ်လဲၤ ထံကီၢ်တဘျုးဘ့ၣ်လဲၤသူၣ်လီၤဆီလီၤဝဲအသုးကလၢၤဖဲန့ၣ်လီၤ. အဝဲ လၢအလါလါန့ၣ် ပထံၣ်ဘၣ်လၢ ကီၢ်ဆံး တရူးကီၢ်အဲၣ်ဒိးဆီလီၤဝဲဒၣ် အသုးကလၢၤအလီၢ်အကျဲ သုးကလၢၤမ့ၢ်ဂ့ၤ ကကဲဘျုးစ့ၢ်ကီးလၢတၢ်ကူလဲၤမၤကၤကဘီသန့အဂီၢ်မ့ၢ်ဂ့ၤ ဒီးလၢကီၢ်ပယီၤပူၤန့ၣ် ပထံၣ်ဘၣ်ဝဲဒၣ် ကၠီၣ်ဖၠူၣ် လၢရခၢၣ်ကီၢ်ပူၤန့ၣ် အဲၣ်ဒိးဆီလီၤဝဲဒၣ်သုးကလၢၤတခါ အဝဲ ကဘီသန့ လၢ ကကဲထီၣ်တၢ်ဂံၢ်တၢ်ဘါလၢတၢ်ဆါတၢ်ပှ့ၤ တၢ်လၢကူလဲၤမၤကၤ တၢ်ဖံးတၢ်မၤအဂီၢ် လၢတၢ်ဒိၣ်စိလၢကျိၣ်စ့ဂ့ၢ်ဝီမ့ၢ်ဂ့ၤ ဒီးကျိၣ်စ့လၢတၢ်ကူလဲၤမၤကၤမ့ၢ်ဂ့ၤ ကလုၢ်ဘၢတၢ်အဂီၢ် အဝဲအံၤန့ၣ်မ့ၢ်ဝဲဒၣ်ကီၢ်အၤဖရံကၤအပူၤ, ကီၢ်အၤဖရံကၤန့ၣ် ပှၤပာ်လၢ ကီၢ်ဒိၣ်လၢအဖှီၣ်ယာ်အဃိန့ၣ် ပှၤထံဒိၣ်ကီၢ်လဲၢ်တဖၣ်လဲၤမၤနၢၤအီၣ်ဃီ လဲၤသူၣ်လီၤဆီလီၤသုးကလၢၤတခါတခါလၢတၢ်ပြၢလီၤသး တၢ်ပာ်ဖျါထီၣ်အစိကမီၤ, ဒီးပမ့ၢ်ကွၢ်လၢဖဲ Djibouti န့ၣ် အိၣ်ဝဲဒၣ်ဒီး ဖရၣ်စ့ၣ်သုးအိၣ်စ့ၢ်, အမဲရကၤ US အိၣ်စ့ၢ်, တရူးနာ်က့လဲၤပာ်လီၤစ့ၢ်, Germany နာ်က့လဲၤပာ်လီၤစ့ၢ်, ဖုခီ Japan နာ်က့လဲၤပာ်လီၤစ့ၢ်, ဒီး Italy စ့ၢ်ကီးလဲၤပာ်လီၤဝဲသုးစ့ၢ်, ဒီးတုၤလၢ Saudi Arabia ဒၣ်လဲာ် လဲၤပာ်လီၤသုးဖဲအံၤလၢ Djibouti န့ၣ် ထံကီၢ်ဖိဆံးဆံးတဘ့ၣ်န့ၣ် အဝဲတူၢ်လိာ်တၢ်ပှၤထံကီၢ်တဘျုးဘ့ၣ်အသုးကလၢၤ က့ၤကဒါက့ၤဒီးမုၢ်ကလၢ Russia တၢ်ဒုးန့ၣ် အဝဲဟီၣ်ခိၣ်ဒီတဘ့ၣ်မၤတၢ်ဒီၣ်တဲာ် လၢတၢ်ကူလဲၤမၤကၤလၢ Russia အဃိန့ၣ် Russia န့ၣ် အသမူသကိးလီၤမၢ်ကွံာ် ပှၤအပၢၤပၢၤသီ ဘၣ်ဆၣ်န့ၣ် အဝဲဃုထံဃုသကိးဘၣ်, အဝဲသကိးအါထီၣ်လၢ Iran, Iran ထံကီၢ်တဘ့ၣ်မၤစၢၤဝဲဒၣ် Russia လၢ အဝဲ drone ကဘီယူၤဖိတဖၣ်အါမး, ဒီးတၢ်စံးဝဲလၢ Ukraine တၢ်ဒုးပူၤန့ၣ် တၢ်ဟးဂီၤဟးဂီၤလၢအပူၤကွံာ်တနံၣ်တၢ်ဟးဂီၤဟးဂီၤန့ၣ် သၢပူတပူ တၢ်သူၣ်ထီၣ်ဟးဂီၤတဖၣ်န့ၣ် မ့ၢ်လၢ Iran အ drone တဖၣ်အဃိလီၤ. သၢပူတပူန့ၣ် တမ့ၢ်တၢ်စှၤဘၣ်နီၤ, အဝဲမၤစၢၤဝဲဒၣ် Russia လၢ drone တဖၣ် ဒီး Iran န့ၣ် အဝဲ အကပိာ်ကပၤန့ၣ် အမဲရကၤသုးကလၢၤတဖၣ်ဝးတရံးအီၤ လၢအမ့ၢ်ဝဲဒၣ် Saudi Arabia ဖဲန့ၣ် အဝဲ Iran ဒုၣ်ဒါစ့ၢ်, မ့မ့ၢ်အံၣ်စရ့လးန့ၣ် ပာ်ဝဲဒၣ် Iran လၢအခိၣ်သ့ၣ် ဒုၣ်ဒါခိၣ်သ့ၣ်ကတၢၢ်လီၤ. အဝဲလၢအဲၣ်ဝဲန့ၣ် NATO ထံကီၢ်တဖၣ်နီၤ, အဝဲအဲၣ်ကလံးထံကီၢ် Norway, အဝဲလၢ Germany, Spain တဖၣ်, Italy ထံကီၢ်တဖၣ် ဒီးအဝဲ Turkey ပာ်ဖှိၣ်သးလၢကိးလီၤသးလၢ NATO န့ၣ်လီၤ. သုးသိၣ်မှံၤကရၢ, ဒီးမ့ၢ်ကွၢ်ကဒါက့ၤန့ၣ် အဝဲလၢ Asia တရူးန့ၣ်အိၣ်ဒီးတၢ်ကိၢ်တၢ်ဂီၤစ့ၢ်, အဝဲန့ၣ် ဖဲ Russia လဲၤနုာ်အီၤဒုး Ukraine ဆၢကတီၢ်န့ၣ် ပှၤလၢအန့ၢ်ဘၣ်တၢ်ဘျုးတၢ်ဖှိၣ် ပာ်ဖျါထီၣ်စိကမီၤဒိၣ်ကတၢၢ် ပှၤလၢအဘၣ်ဘျုးဃုအဘျုးဘၣ်န့ၣ် အဝဲကီၢ်စံၣ်ဝဲလီၤ. မ့ၢ်လၢပှၤ ကီၢ်မနုၤဒီး Asia ကီၢ်မနုၤဒီး Russia အ့ၣ်လိာ်ဆၢကတီၢ်န့ၣ် အဝဲ ကဲန့ၢ်ဘၣ်တၢ်ဟံးန့ၢ်တၢ်ဘျုးဃုအဘျုး လၢကပာ်ဖျါထီၣ်စိကမီၤ တအိၣ်ပိာ်ပှၤနီတပၤဘၣ်ဒီး အဝဲ န့ၢ်ဝဲတၢ်ခွဲးတၢ်ယာ်လၢကပာ်ဖျါထီၣ်စိကမီၤ ပှၤဟဲကွၢ်ထီၣ်က့ၤအမဲာ်လၢကမၤဃူမၤဖိးတၢ်မ့ၢ်ဂ့ၤ, ပှၤဟဲကွၢ်ထီၣ်အမဲာ်လၢတၢ်ကူလဲၤမၤကၤအဂံၢ်ဘါမ့ၢ်ဂ့ၤ, ပှၤတဲဒီးလၢအဝဲအိၣ်ပိာ်စၢၤ Russia မ့ၢ်အိၣ်ပိာ် Russia န့ၣ် Russia အဂ့ၢ်ကဆူၣ်ထီၣ်အဃိန့ၣ် ပှၤ အဝဲ ယူရပၤထံကီၢ်တဖၣ်န့ၣ် ဟဲမၤအိၣ်အမဲာ်ဒီး ဖရၣ်စ့ၣ်န့ၣ် ဟဲအိၣ်သကိး ကီၢ်စံၣ်အကိၢ် အကီၢ်ခိၣ်ဒီးမၤတၢ်ဃူတၢ်ဖိး တဲသကိးတၢ် မၤတံၤမၤသကိးတၢ် အနီၢ်နီၢ်န့ၣ် တရူးကီၢ်န့ၣ် တၢ်ကိၢ်တၢ်ဂီၤလၢ Taiwan န့ၣ် Taiwan ထံကီၢ်န့ၣ် မ့ၢ်ဝဲဒၣ်တရူးန့ၣ်ပာ်ဝဲဒၣ်လၢအထံကီၢ်အကီၢ်လီၤ. ဘၣ်ဆၣ်န့ၣ် Taiwan န့ၣ် ဒိၣ်စိဒိၣ်ကမီၤလၢ computer အခိၣ်နူာ်တလီ လၢအမ့ၢ်ဝဲဒၣ် microchips န့ၣ်နီၤ, အဝဲမ့ၢ်ဝဲဒၣ် computer အခိၣ်နူာ်အတလီဖိတခါန့ၣ် 70, 80 မျးကယၤန့ၣ် ဟဲထီၣ်ဒၣ်လၢ Taiwan ထံကီၢ်လီၤ. ဖဲလၢ COVID ကဲထီၣ်ဝံၤန့ၣ် တၢ်လဲၤတၢ်က့ၤတၢ်ဆါတၢ်ပှ့ၤတဖၣ်ပတုာ်ကသးအဃိန့ၣ် ဟီၣ်ခိၣ်ဒီတဘ့ၣ် ဘၣ်ဃးလၢတၢ်ကတ့ထီၣ်စဲးဖီကဟၣ် လၢအဒိးသန့ၤသးလၢ computer အခိၣ်နူာ်တဖၣ် ပတဲသိး သိလ့ၣ် မီထိ ကလုာ်ကလုာ် စဲးဖီကဟၣ်ကလုာ်ကလုာ်န့ၣ် ဒိးသန့ၤသးလၢ microchip တဖၣ်န့ၣ် ကဲထီၣ်ဘၣ်ပတုာ်ကွံာ် ကဲထီၣ်တၢ်ကီတၢ်ခဲအဃိန့ၣ် တရူးကီၢ်မ့ၢ်ဂ့ၤ US မ့ၢ်ဂ့ၤ ကဲထီၣ်တၢ်ကိၢ်တၢ်ဂီၤလၢအဂီၢ်လၢ Taiwan မ့ၢ်ဘၣ်တမံၤမံၤန့ၣ် ကကဲထီၣ်တၢ်ကီတၢ်ခဲလၢအဝဲသ့ၣ် စဲးဖီကဟၣ်တၢ်ထုးထီၣ် computer အခိၣ်နူာ်လၢဟဲထီၣ်လၢ Taiwan အဃိန့ၣ် အဝဲသ့ၣ် ဘၣ်က့ၤဘှီကျဲသး ဂုာ်ကျဲးစၢးလၢကထုးထီၣ်ဝဲဒၣ် microchips ဝဲ computer အခိၣ်နူာ်တလီ ဆံးဆံးဖိတခါလၢကထုးထီၣ်လၢအထံကီၢ်ကန့ၢ်ဝဲဒၣ်အဂီၢ်, ဒီးပှၤကိးဂၤဒဲးန့ၣ် အဲၣ်ဒိးကဲလၢဒီး Taiwan ဒီးတရူးကီၢ်စ့ၢ်ကီး ကီၢ်ဆံးစ့ၢ်ကီး အဝဲဒၣ်ဘၣ်မၤနၢၤအီၤ ဟံးန့ၢ်က့ၤဝဲဒၣ် Taiwan အသးစၢၢ်ဆၢဖဲန့ၣ်, အဃိန့ၣ် အမဲရကၤကီၢ်ခိၣ် လၢအမ့ၢ်ဝဲဒၣ်ဘျီၣ်ဒိၣ်ပှၤစံးတကတိၤတၢ် Nancy Pelosi လၢအိၣ်သကိးဝဲဒၣ် Taiwan ဒီးပာ်ဖျါဝဲဒၣ် Taiwan ထံကီၢ်တဘ့ၣ်လၢ ထံကီၢ်သဘျ့အသိး ဒီးမ့ၢ်ဒီးအမဲရကၤအသိၣ်မှံၤ ဒီးအိၣ်ဒီးလံာ်ဃံးဃာ် အဝဲန့ၣ်ပာ်ဖျါထီၣ်ဝဲ ဒီးတရူးကီၢ်စ့ၢ်ကီးမၤဖဲ အမဲရကၤဘျီၣ်ဒိၣ်အခိၣ်လဲၤအိၣ်သကိး Taiwan အခါန့ၣ် တရူးန့ၣ်ခးဝ့ခးဝီ မၤပိာ်ဖးတၢ် မၤသုးတၢ်မၤလိ ခးဝ့ခးဝီလၢ အဝဲ Taiwan အကီၢ်ကပၤန့ၣ်လီၤ. ဒီးပမ့ၢ်ကွၢ်လၢတရူးန့ၣ် အဲၣ်ဒိးမၤဒိၣ်စိဒိၣ်ကမီၤလၢထံကီၢ်လၢကပိာ်ကပၤတဖၣ်, ဒီးအမဲရကၤန့ၣ် သူၣ်လီသးလီသးလၢ Korea ဒီးမ့ၢ်ကဖုၣ်ခီၣ်န့ၣ်အိၣ်ပာ်စၢၤလံ. တၢ်ဂီၤဝဲအံၤန့ၣ် မ့ၢ်ဝဲဒၣ်ဟီၣ်ခိၣ်ချၢလၢကဘီလဲၤအကျိၤနီၤ, ကဘီလဲၤဝဲဒၣ်လၢ တရူးကီၢ်ကပၤ မ့ၢ်ထီၣ် Taiwan Strait မ့ၢ်ဂ့ၤ လၢ Singapore လၢပဖဲအံၤ Malacca Strait တဖၣ်မ့ၢ်ဂ့ၤန့ၣ် ကဘီလဲၤတၢ်အါမး, မ့ၢ်ဝဲဒၣ်ကဘီလဲၤတၢ်အကျိၤ လၢတၢ်ကူၣ်လဲၤမၤကၤအဂီၢ်လီၤ. ဟီၣ်ခိၣ်ဒီတဘ့ၣ်ပှၤဆှၢထီၣ်ဆှၢလီၤတၢ်ဖိတၢ်လံၤတဖၣ်န့ၣ် မ့ၢ်ရ့ကဒိၣ်တုာ်ကဒိၣ်ကတၢၢ်အလီၢ်လီၤ. က့ၤကဒါက့ၤဒီးလၢမ့ၢ်ကပှၤ Russia လဲၤဒုးလီၤဒုး Ukraine ဆၢကတီၢ်န့ၣ် တရူးကီၢ်န့ၣ် ဃုန့ၢ်အဘျုး အဝဲဘၣ်ဘျုးအါကတၢၢ်လီၤ. လၢအကျါန့ၣ်ထံကီၢ်ဂၤတဘ့ၣ် ကီၢ် India ကလီၤသူကီၢ်စ့ၢ်ကီး ဃုဝဲအဘျုးဖဲတၢ်ဒုးတၢ်ယၤကဲထီၣ်ဆၢကတီၢ်န့ၣ်, ဖဲဟီၣ်ခိၣ်ဒီတဘ့ၣ်ပၢပၢသီဝဲဒၣ် Russia ဆၢကတီၢ်န့ၣ် အဝဲတပၢပၢသီဝဲဘၣ်, ဒီး တအိၣ်ပူၤဝဲဖဲအကြၢး တအိၣ်ပူၤဝဲဖျါစ့ဘၣ်. မ့ၢ်စ့ၢ်ကီးအဝဲဘၣ်မၤသံမၤသကိးဒီးကီၢ်မုၢ်နုာ်စ့ၢ်ကီးန့ၣ် ကီၢ် India န့ၣ် အိၣ်ဝဲသ့သ့ဘၣ် ဒီးဃုအဘျုးမၤဆူၣ်ထီၣ်အဂံၢ်ဘါ, ဒီးပှ့ၤအါထီၣ်တၢ်ဖိတၢ်လံၤလၢ Russia အိၣ်, Russia န့ၣ် မ့ၢ်လၢဟီၣ်ခိၣ်ဒီတဘ့ၣ်မၤတၢ်ဒီးတဲာ်အဃိန့ၣ် ဆါတၢ်ပှ့ၤတၢ်တညီလၢၤဘၣ်. ဒီး Russia လၢညါန့ၣ် အဆါဝဲရ့နီၣ်သိလၢ Europe ဒီတဘ့ၣ်လီၤ. အဝဲဆါအီၤအတၢ်အီၣ် စ့ဟဲနုာ် ထံကီၢ်စ့ဟဲနုာ်အမိၢ်ပှၢ်တခါန့ၣ် မ့ၢ်တၢ်ဆါအီၤရ့နီၣ်သိ, မ့ၢ်လၢတၢ်ဒုးတၢ်ယၤကဲထီၣ်အဃိန့ၣ် Europe န့ၣ် Europa န့ၣ် ကးတံာ်ကျဲအဃိန့ၣ် အဝဲ ကဲထီၣ်တၢ်ကီတၢ်ခဲလၢအဂီၢ်. လၢညါန့ၣ် Russia မ့ၢ်ဆါန့ၢ်ဝဲဒၣ် ကီၢ် India အသိန့ၣ် ကဘၣ်လဲၤတရံးဝဲဒၣ် Europe, လဲၤတရံး Europe ဘၣ်ဟဲက့ၤခီဖျိလၢ ပဖဲအံၤ Suez ဒီး လဲၤခီဖျိ Africa ဒီး Asia မုၢ်နုာ်ဝံၤမးလဲၤတုၤလၢ India အဃိဘၣ်လဲၤခီဖျိဖးယံၤ. ဘၣ်ဆၣ်ဖဲတၢ်ဒုးကဲထီၣ်ဝံၤန့ၣ် တၢ်ဒုးကဲထီၣ်ဆၢကတီၢ်န့ၣ် Russia န့ၣ် မၤတံၤမၤသကိးဒီး Iran အဃိန့ၣ် အဝဲ Europa ကးတံာ်ကျဲနာ်က့ အဝဲဆှၢခီဖျိသိလၢ Iran ဒီးဆှၢဆူကီၢ် India, ကီၢ် India ပှ့ၤဝဲဒၣ်သိအါအါဂီၢ်ဂီၢ်လၢ Russia အအိၣ်, ဒီး Russia န့ၣ် အပှ့ၤဆါဘၣ်ဆါဝဲဒၣ်သိအပှ့ၤဘၣ်ဘၣ်ဖိ, မ့ၢ်လၢကီၢ်မုၢ်နုာ်တသူဘၣ် တပှ့ၤဝဲအတၢ်ဘၣ်အဃိ, နာ်က့န့ၣ် India ပှ့ၤအဃိန့ၣ် အဝဲမၤတံၤမၤသကိးက့ၤ India, India စ့ၢ်ကီး မၤဆူၣ်ထီၣ်အထံကီၢ် မၤဂ့ၤထီၣ်အထံကီၢ်, ဒီးသိအကျိၤန့ၣ် လၢ Russia ဒီးလဲၤခီဖျိဝဲဒၣ်တုၤလၢ ခီဖျိ Iran ထံကီၢ် ဒီးလဲၤလၢ ကလီၤသူကီၢ်ပူၤန့ၣ်လီၤ. ပမ့ၢ်မၤလိ Iran တၢ်အိၣ်သးတစဲးန့ၣ် တၢ်လၢကီၢ် Iran န့ၣ် ဘၣ်တၢ်ပၢအီၤလၢ အဝဲ Muslim သီခါဖးဒိၣ်, ဒီး Muslim ထံကီၢ်လၢ Asia မုၢ်နုာ်တဖၣ်န့ၣ် ထံကီၢ်တဘ့ၣ်တဘ့ၣ်န့ၣ် အဝဲသ့ၣ် Muslim န့ၣ် အိၣ်ဒီးအတၢ်ကရူၢ်ကရၢတဖၣ် လၢအတမ့ၢ်လၢအိၣ်ဃူအိၣ်ဖိးလိာ်သးဘၣ်. လၢညါန့ၣ် Saddam Hussein အဝဲပၢဝဲဒၣ် Iraq န့ၣ် အဝဲန့ၣ် Saddam Hussein န့ၣ် မ့ၢ်ဝဲဒၣ် Sunni အဝဲ Islam, မ့မ့ၢ်လၢ Iran Muslim န့ၣ် မ့ၢ်ဝဲဒၣ် Shia Muslim, Shia Islam န့ၣ် အဝဲသ့ၣ်တဲဝဲလၢ ပကရၤလီၤပတၢ်ဘူၣ်တၢ်ဘါ ပကပၢတၢ်လၢ ပကရၤလီၤ Muslim တၢ်ဘူၣ်တၢ်ဘါလၢ တၢ်လီၢ်ကိးပီတီၤဒဲး အဃိသတးန့ၣ် ထံကီၢ်လၢအိၣ်လၢအဘူးတဖၣ် လၢ Saudi Arabia မ့ၢ်ဂ့ၤ, လၢ Arab ထံကီၢ်မ့ၢ်ဂ့ၤ, ဒီး Iraq မ့ၢ်ဂ့ၤ ကွၢ်ဝဲဒၣ် Iran တန့ၢ်ဘၣ် ဆါမဲာ်ဝဲပျံၤဝဲ ဘၣ်လၢတၢ်ကလုာ်ကဘၢဒိၣ်စိအဃိန့ၣ် ဒီးလၢညါန့ၣ် အမဲရကၤန့ၣ် လဲၤမၤစၢၤဝဲဒၣ် Saddam Hussein မၤစၢၤဝဲလၢ စုကဝဲၤမ့ၢ်ဂ့ၤ တၢ်ဂံၢ်တၢ်ဘါမ့ၢ်ဂ့ၤ, ဒီးလၢညါ 1980 လၢအပူၤကွံာ်နံၣ် 40 Iraq ဒီး Iran ဒုးလိာ်သးန့ၣ် အမဲရကၤမၤစၢၤဝဲ Saddam Hussein အါမး ဘၣ်ဆၣ်လၢခံန့ၣ် Saddam Hussein န့ၣ် စိကမီၤဒိၣ်ထီၣ်ဒိၣ်ထီၣ်ဒီး အဝဲလဲၤမၤနၢၤအီၣ်ဃီၤဝဲဒၣ် Kuwait ဝံၤအလီၢ်ခံန့ၣ် Saddam Hussein န့ၣ် အမဲရကၤက့ၤဒုးက့ၤအီၤ ဒီးတုၤလၢမၤက 2004 န့ၣ် အဝဲအမဲရကၤလဲၤနုာ်လီၤဒုးအီၤ ဒီးတုၤလၢအဝဲ ပှၤထုးကွံာ်အီၤလၢ ဒီးထံကီၢ်ဒီတဘ့ၣ် အမဲရကၤမၤနၢၤကွံာ်ဒီးထုးကွံာ်အီၤလၢ တုၤလၢ တၢ်ပာ်ထီၣ်က့ၤအီၤလၢပျံၤတကွီၢ်ပူၤ တၢ်မၤသံအီၤတပတီၢ်န့ၣ်လီၤ. လၢညါန့ၣ် အမဲရကၤမၤစၢၤအီၤ မ့ၢ်လၢအမဲရကၤန့ၣ် Iran န့ၣ် အပာ်ဝဲဒၣ်အမဲရကၤလၢအဒုၣ်ဒါခိၣ်သ့လီၤ. လၢညါ ဒီးတုၤလၢ 1978 Iran တၢ်ပၢၢ်ဆၢကဲထီၣ်ဒီး ဒုးဖျိးကွံာ်ဝဲဒၣ် မၤဟးဂီၤဝဲဒၣ်စီၤပၤသနူလၢအမဲရကၤဆီၣ်ထွဲ ဒီး Iran န့ၣ် တုၤစးထီၣ်ဖဲန့ၣ်နံၣ် 45 နံၣ်အတီၢ်ပူၤန့ၣ် ဝဲပာ်ဝဲဒၣ်အမဲရကၤဒ်ဒုၣ်ဒါအသိး ဒီးအမဲရကၤန့ၣ် ဘၣ်ဃုက့ၤဃုထံဃုသကိးက့ၤ Muslim ထံကီၢ်တဖၣ်လၢ အတဃူတဖိးဒီး Iran တဖၣ် Saudi Arabia မ့ၢ်ဂ့ၤ လၢထံကီၢ်အဂၤတဖၣ် အဝဲမၤဃုထံဃုသကိးက့ၤဝဲဒၣ် ဒီးမ့ၢ်ကွၢ်လၢ Asia မုၢ်နုာ်န့ၣ် ထံကီၢ်လၢပတဲတသ့ ပလဲၤကွၢ်တပာ် ကွၢ်ကပာ်တသ့ အိၣ်တဘ့ၣ် မ့ၢ်ဝဲဒၣ်ထံကီၢ်ဆံးဆံးဖိလၢအမ့ၢ်ဝဲဒၣ် ထံကီၢ်အံၣ်စရ့လးန့ၣ်လီၤ. အံၣ်စရ့လးန့ၣ် ထံကီၢ်ဆံးဆံးဖိ လၢအသူၣ်ထီၣ်ဝဲဒၣ်အပူၤကွံာ် 75 နံၣ်သူၣ်ထီၣ်ဝဲထံကီၢ်အခါန့ၣ် အဝဲဘိးဘၣ်ရၤလီၤဝဲတၢ်သဘျ့ဆၢကတီၢ်န့ၣ် Muslim ထံကီၢ်လၢအိၣ်ဝးတရံးအီၤတဖၣ်န့ၣ် တတူၢ်လိာ်နီတမံၤဘၣ်. ဘၣ်ဆၣ်သနာ်က့န့ၣ် ခဲကနံၣ်အံၤန့ၣ် Saudi Arabia မ့ၢ်ဂ့ၤ UAE မ့ၢ်ဂ့ၤန့ၣ် တူၢ်လိာ်က့ၤအီၤ မၤတံၤမၤသကိးက့ၤအီၤ ရ့လိာ်ဒၣ်လၢ မီၢ်သီတၢ်ရ့လိာ်အိၣ်ထီၣ်ဝဲ ဒီးမ့ၢ်လၢအမဲရကၤတၢ်မၤတံၤမၤသကိးဒီး Saudi Arabia ဒီးအမဲရကၤဆီၣ်တခူထီၣ်ဝဲ Saudi Arabia လၢကမၤတံၤမၤသကိးက့ၤအံၣ်စရ့လးဒီး အံၣ်စရ့လးန့ၣ်ပာ်ဝဲဒၣ် Iran လၢအဒုၣ်ဒါခိၣ်သ့ၣ်, Iran စ့ၢ်ကီးပာ်ဝဲဒၣ်အံၣ်စရ့လးလၢအဒုၣ်ဒါခိၣ်သ့ၣ်အဃိန့ၣ် ကွၢ်လိာ်သးယၤပာ်ယၤပာ်အဃိန့ၣ် ဒီး Saudi Arabia စ့ၢ်ကီး ဘၣ်ပျံၤဝဲ တဃူတဖိးဒီး Iran ဘၣ်အဃိသတးန့ၣ် အဝဲမၤတံၤမၤသကိးဒီးအံၣ်စရ့လး, ဒီးအံၣ်စရ့လးန့ၣ် မၤတံၤမၤသကိးဒီး Saudi Arabia ဒီး Saudi Arabia ဒီး မၤဝဲဒၣ်တၢ်အၢၣ်လီၤ ကိးဝဲလၢ Abraham အတၢ်ဃူတၢ်ဖိး အဝဲသ့ၣ်မၤတံၤမၤသကိးလၢတၢ်ကူလဲၤမၤကၤ, မၤတံၤမၤသကိးလၢ ပ့ၤၡါအဂ့ၢ်အဝီ, မၤတံၤမၤသကိးလၢ မုၢ်ကျိၤဝဲၤကွာ်အဂ့ၢ်အဝီတဖၣ်, ဒီးစဲးဖီကၤတၢ်သ့ၣ်ညါနၢ်ပၢၢ်ပီညါတဖၣ်စ့ၢ်ကီးန့ၣ်လီၤ. မ့ၢ်က့ၤကဒါက့ၤလၢမုၢ်ထီၣ်တပၤ လၢပတဲအကီၢ်စံၣ်န့ၣ် အဝဲအဲၣ်ဒိးဒိၣ်စိဒိၣ်ကမီၤလၢ ပီၣ်လဲၣ်ပူၤခဲလၢာ်ခဲဆ့, ဒီးလၢညါန့ၣ် အဝဲမၤတံၤမၤသကိးဒီးကီၢ် Philippines, ဘၣ်ဆၣ်သနာ်က့န့ၣ် အပူၤကွံာ် Philippines ကီၢ်ခိၣ်ဟဲထီၣ်က့ၤအသီ, ဒီးအဝဲ Philippines ကီၢ်ခိၣ်အသီတဂၤန့ၣ် မၤတံၤမၤသကိးက့ၤဒၣ်ဒီးအမဲရကၤ, ဒီးမၤတံၤမၤသကိးအမဲရကၤ တကးဘၣ်န့ၣ် အဝဲမၤတၢ်အၢၣ်လီၤ တၢ်မၤတၢ်လံာ်ဃံးဃာ်လၢကဒုးပျဲအမဲရကၤသူၣ်ထီၣ်ဝဲဒၣ် သုးကလၢၤကဘီသန့ ယဲၢ်ခါလၢ Philippines အထံကီၢ်ပူၤ, အဃိကမ့ၢ်ဝဲဒၣ်တၢ်ခီဆၢကဒါက့ၤဝဲဒၣ် ကီၢ်စံၣ်တၢ်ဒိၣ်စိလၢ အဝဲ South China Sea, China ကီၢ်စံၣ် ကလံၤထံးပီၣ်လဲၣ်ဒိအပူၤန့ၣ်လီၤ. လၢတၢ်ဂီၤပူၤန့ၣ် ပကထံၣ်ဘၣ်ဝဲဒၣ်အမဲရကၤ သုးကလၢၤကဘီသန့လွံၢ်ခါ, လၢအဝဲသ့ၣ်တၢ်လံာ်ဃံးဃာ်အိၣ်တဲအိၣ်ယဲၢ်ခါ, ဒီးကဘီသန့လွံၢ်ခါအဃိန့ၣ် ကီၢ်စံၣ်တၢ်ဒိၣ်စိန့ၣ် ဘၣ်တၢ်ခီဆၢက့ၤအီၤလၢ Philippines ဒီးအမဲရကၤ တၢ်မၤသကိးဃုာ်တၢ် လၢသိၣ်မှံၤဂီၤအဃိန့ၣ်လီၤ. ပမ့ၢ်ကွၢ် Philippines ဒီးကီၢ် Taiwan န့ၣ် အဘူးလိာ်သးလီၤ. လၢအပီၣ်လဲၣ်ထံး အကိးလၢ Exclusive Economic Zone န့ၣ် တၢ်ဘူးတလံၤဘူးလိာ်သးလီၤ. အဝဲသ့ၣ်န့ၣ် အိၣ်ဒၣ်လၢ မံလၤ လၢအကီၢ်ဖိန့ၣ် အိၣ်ဒၣ်လၢမံလၤလၢ 100 လီၤ. ဒီးမ့ၢ်ကွၢ်ကီၢ် Taiwan န့ၣ် စီၤစုၤယံၤဒီးကီၢ်စံၣ်မိၢ်ပှၢ် အမံလၤ 80 ဒီးလီၤ. ပီၣ်လဲၣ်ဒုးအယိာ် နာ်က့ပီၣ်လဲၣ်လဲၤကျိၤဖဲန့ၣ် ကဘီတဖၣ်လဲၤအါမး တၢ်ဒုးတၢ်ယၤဒုးတအိၣ်ဘၣ် တၢ်ဖ့ၣ်ဆၢအိၣ်ဒၣ်လဲာ်န့ၣ် တၢ်ဒုးတၢ်ယၤတအိၣ်ဘၣ်အဃိန့ၣ် ကဘီတဖၣ် တၢ်ကူၣ်လဲၤမၤဂၤကဘီတဖၣ် မုၢ်ကျိၤဝဲၤကွာ်ကဘီတဖၣ် လဲၤက့ၤလဲၤထီၣ်က့ၤလီၤအါကတၢၢ်အလီၢ် မ့ၢ်လၢတရူးကီၢ်န့ၣ် ဆှၢတၢ်ဖိတၢ်လံၤလၢဟီၣ်ခိၣ်ဒီတဘ့ၣ် ထုးထီၣ်တၢ် ဟီၣ်ခိၣ်ဒီတဘ့ၣ်သူဝဲဒၣ် ကီၢ်စံၣ်အတၢ်ထုးထီၣ် Made in China တၢ်ဖိတၢ်လံၤတဖၣ်အဃိန့ၣ် ကဘီတဖၣ်စိာ်တီၣ်ဆါတၢ်အါမး ဒီးတၢ်ဖ့ၣ်ဆၢလၢအိၣ်ဖဲအံၤန့ၣ် တၢ်ဖ့ၣ်ဆၢလၢအခုၣ်မး တမ့ၢ်တၢ်ဒုးတၢ်ယၤကဲထီၣ်ဖးဒိၣ်ဘၣ် နာ်က့န့ၣ် တၢ်ဖ့ၣ်ဆၢအိၣ် တၢ်ကွၢ်ဟုၣ်ကွၢ်စူၣ်လိာ်သးအိၣ် တမ့ၢ်ယံာ်တၢ်န့ၣ်ဘၣ် မံအိၣ်မံလၤ 80 လီၤ. တၢ်ရ့လၢအဆိကတၢၢ်န့ၣ် တၢ်ကစုကဆွဲတၢ်ဖ့ၣ်ဆၢဒိၣ်ကတၢၢ်န့ၣ် ထံကီၢ်တဘ့ၣ်တဘ့ၣ်န့ၣ် အဝဲသ့ၣ်သူၣ်လီၤအသးန့ၣ် ဟီၣ်ခိၣ်ဘီမုၢ်သဲစးအိၣ်ဝဲဒၣ်လၢ ပီၣ်လဲၣ်ပူၤန့ၣ် အမံလၤ 200 န့ၣ် အဝဲသ့ၣ်အိၣ်ဝဲဒၣ်ဒီး တၢ်ဖံးအီၣ်မၤအီၣ်လီၤသ့ ကိးလၢ exclusive economic zone တၢ်မုၢ်ကျိၤဝဲၤကွာ်တၢ်ဖံးအီၣ်မၤအီၣ် ဖဲန့ၣ်လဲၤကူလဲၤမၤကၤ လဲၤဒိးဖီအီၣ်ညၣ်မ့ၢ်ဂ့ၤ တၢ်အကလုာ်ကလုာ်မၤအီၣ်သ့ ဘၣ်ဆၣ်နာ်က့ တၢ်လီၢ်ပကိးလၢဖဲ South China Sea Spratly Island န့ၣ် တၢ်လီၢ်ဖဲတဖၣ်န့ၣ် အဝဲအဂီၢ်ဂီၢ်န့ၣ် ကီၢ်စံၣ်စံးဝဲဒၣ်အတၢ်လီၢ် အဝဲဟံးတကွီၢ်ဝဲ ပာ်ဃုာ်ဒီး Vietnam တၢ်မ့ၢ်ဂ့ၤ Philippines တၢ်မ့ၢ်ဂ့ၤ Brunei တၢ်မ့ၢ်ဂ့ၤ အဝဲသ့ၣ် အဝဲဟံးတကွီၢ်ဝဲ ဖးစီၤစိဖးယံာ်တဲလၢသးတၢ် အဃိန့ၣ်ကဲထီၣ်တၢ်ကစုကဆွဲတၢ်သဘံၣ်ဘုၣ်လၢ အ့ရှၢ မုၢ်ထီၣ် ကလံၤထံး ထံကီၢ်တဖၣ် ဒီးတရူးကီၢ်ပူၤန့ၣ်လီၤ. ဒီးလၢအပူၤကွံာ် Philippines န့ၣ် လၢ Spratly Island န့ၣ် အဝဲစံးဝဲလၢ ထံကီၢ်တၢ်လီၢ်ဝဲန့ၣ် သးသ့ၣ်သး တၢ်ကစုကဆွဲအိၣ်ထီၣ်ဝဲဒၣ်တရူးကီၢ်စံၣ်ဒီး Philippines အဘၢၣ်စၢၤ ဒီး Philippines လဲၤတီၣ်ထီၣ်ဖျါထီၣ်ဝဲဒၣ်တၢ်ဂ့ၢ်လၢ ဟီၣ်ခိၣ်ဘီမုၢ် အဝဲစံၣ်ညီၣ်ကွီၢ်အိၣ် သဲစးစံၣ်ညီၣ်ကွီၢ်ဖးဒိၣ်န့ၣ် ဒီးအဝဲသ့ၣ်စံၣ်ညီၣ်ကွီၢ်န့ၣ် ဖဲ 2016 န့ၣ် စံၣ်ညီၣ်အၢၣ်လီၤဝဲဒၣ်လၢ Spratly Island န့ၣ် တဘၣ်တမ့ၢ်တရူးကီၢ်တၢ်ဘၣ် မ့ၢ်ပှၤကိးဂၤဒဲးတၢ်လီၤ. အဃိန့ၣ် တရူးမ့ၢ်ဂ့ၤ တရူးမ့ၢ်ဂ့ၤ Philippines ကဘီမ့ၢ်ဂ့ၤ ဃုဖံးအီၣ်မၤအီၣ်သ့ကိးဂၤဒဲးလီၤ. တမ့ၢ်ပှၤနီတဂၤတၢ်ဘၣ်. စံၣ်ညီၣ်ကွီၢ်ဆၢတဲာ်ဝဲဒ်န့ၣ် ဘၣ်ဆၣ်နာ်က့ တရူးန့ၣ် တကနၣ်ဃုာ်ဝဲဒၣ်တၢ်စံၣ်ညီၣ်ဆၢတဲာ်ဘၣ်. အဝဲလဲၤသူၣ်လီၤဆီလီၤဝဲဒၣ်သုးကလၢၤမ့ၢ်ဂ့ၤ သုးကဘီသန့တဖၣ်အလီၢ်ကျဲမ့ၢ်လၢ Spratly Island, Spratly အကီၢ်ဖိတဖၣ်လီၤ. တၢ်လၢ Spratly ကီၢ်ဖိတဖၣ်န့ၣ် တမ့ၢ်ကီၢ်လၢဟီၣ်ခိၣ်ညၣ်ထံးဘၣ်, အိၣ်ဒၣ်လၢလၢၢ်ဟဲဖျိးဆူဒီးလၢပီၣ်လဲၣ်ပူၤလီၤ. ဒီးလၢဟဲဖျိးဆူဒီးပီၣ်လဲၣ်ပူၤန့ၣ် တရူးန့ၣ်လဲၤတ့ထီၣ်အါထီၣ်ဝဲ ဒီးလဲၤမၤပှဲၤဝဲဒ်သိးကဲ artificial island မး, အဝဲကီၢ်တဖၣ်ဟီၣ်ခိၣ်လၢတမ့ၢ်ဝဲဒၣ်ပှၤအကစၢ်ကဲထီၣ်န့ဆၢၣ်ဘၣ်, ပှၤကညီလဲၤတ့ထီၣ်ဝဲ, လၢအဝဲသ့ၣ်လဲၤတ့ထီၣ်ဝဲ, ဒီးပှၤမၤတဘၣ်နီတမံၤဘၣ်, မ့ၢ်လၢတၢ်စံၣ်ညီၣ်ကွီၢ်တဖၣ်ဆၢတဲာ်တၢ်နာ်က့န့ၣ် တၢ်လၢဟီၣ်ခိၣ်ဘီမုၢ်သဲစးစံၣ်ညီၣ်ကွီၢ်တဖၣ်န့ၣ် အစိကမီၤအိၣ်ဒၣ်စံၣ်ညီၣ်တၢ်လၢအစိကမီၤတအိၣ်ဘၣ် လၢကဘၣ်လဲၤဟံးန့ၢ်ရ့ဝီန့ၣ် အဃိန့ၣ်ကဲထီၣ်တၢ်ကစုကဆွဲဒီး Philippines န့ၣ် သုးဘူးအသးဒီးအမဲရကၤအဃိန့ၣ် ခဲခဲအံၤန့ၣ် လၢတၢ်လီၢ်ဖဲအံၤန့ၣ် တရူးအစိကမီၤန့ၣ် ဘၣ်တၢ်ခီဆၢအီၤလၢ Philippines ဒီးအမဲရကၤတၢ်မၤသကိးတၢ်အဃိ Spratly Island န့ၣ် မ့ၢ်ဝဲဒၣ်တၢ်ဖ့ၣ်ဆၢဖးဒိၣ်တခါ လၢတရူးစံးဝဲလၢသးတၢ် အဝဲဝးတရံးကဝီၤအီၤဝဲဒၣ် ဒီးလၢတၢ်ခီဆၢတရူးအစိကမီၤဒိၣ်စိလၢပီၣ်လဲၣ်ပူၤန့ၣ်အိၣ်ဂၤတခါ, တရူးန့ၣ် ပာ်ဝဲဒၣ်လၢထံကီၢ်လၢအကပိာ်ကပၤကျၢၢ်န့ၣ် အိၣ်လၢအစုတီၤဖီလာ်, ဒီးတုၤဒၣ်လၢ Australia န့ၣ် အဝဲအဲၣ်ဒိးဒိၣ်စိဒိၣ်ကမီၤဝဲဒၣ်လၢ တၢ်ကူလဲၤမၤကၤမ့ၢ်ဂ့ၤ, ကျိၣ်စ့သနူတဖၣ်မ့ၢ်ဂ့ၤ, အဃိန့ၣ် အဝဲ Australia န့ၣ် အပူၤကွံာ်တနံၤ, ဖဲတနံၤညါအံၤလီၤ, လါမၢ်ၡးအပူၤန့ၣ် အမဲရကၤဒီး ကီၢ်အမဲရကၤ US ဒီး UK ပာ်ဖှိၣ်လိာ်သးဒီး တ့ထီၣ်န့ၢ်ဝဲဒၣ် Australia အဂီၢ် ကဘီယူၤထံ လၢအလဲၤလၢ nuclear အဂံၢ်ဘါန့ၣ်လီၤ. အဝဲ nuclear power submarine အဝဲမ့ၢ်ဝဲဒၣ် Australia, UK ဒီး US တၢ်မၤသကိးတၢ်. တၢ်လၢ nuclear န့ၣ် အဝဲသ့ၣ်အိၣ်ဝဲဒၣ် nuclear non-proliferation, nuclear အစိကမီၤတဖၣ်န့ၣ် ကဘၣ်တရၤလီၤသးဘၣ်. အဃိသတးန့ၣ် တၢ်စုဃံးဃာ်အိၣ်ဝဲန့ၣ် ပှၤကန့ၢ်ဘၣ်ဝဲဒၣ် nuclear power တန့ၢ်ဘၣ်. ပှၤဂၤန့ၣ် nuclear power အိၣ်တသ့ဘၣ်အဃိန့ၣ် အဟ့ၣ်ဝဲဒၣ် Australia ဘၣ်ဆၣ် ဘၣ်မၤဃာ်ဝဲဒၣ်တသ့ဘၣ်လၢ အိၣ်ဒၣ်လၢကဘီအဂံၢ်လီၤ. ကဘီယူၤထံဝဲလဲၤလၢ nuclear အဂံၢ်တဟီၣ်, ဘၣ်ဆၣ်တမ့ၢ်စုကဝဲၤဘၣ်. စုကဝဲၤဒ်အိၣ်ဒၣ် စုကဝဲၤလၢ တမ့ၢ် nuclear တဖၣ်လီၤ. အဃိန့ၣ် တရူးန့ၣ် အ့န့ၣ်ပူၤပှီၢ်ဝဲလၢ ပှၤဘၣ်ဟ့ၣ်ဝဲဒၣ် nuclear ကဘီယူၤထံ လၢအလဲၤလၢ nuclear အဂံၢ်ဘါအဃိန့ၣ်လီၤ. မ့ၢ်ဝဲဒၣ်တရူးတၢ်ကိၢ်တၢ်ဂီၤ မ့ၢ်ဝဲဒၣ်အဂၤတခါလၢ US ခိးဆၢဝဲဒၣ် Russia တၢ်ဒိၣ်စိလၢပီၣ်လဲၣ်ပူၤန့ၣ်လီၤ. ဒီး nuclear power submarine, nuclear ကဘီယူၤထံလၢအလဲၤလၢ nuclear အဂံၢ်ဘါန့ၣ် အတၢ်လီၤဆီမနုၤလဲၣ်န့ၣ် အဝဲန့ၣ် လဲၤတၢ်ဒီတနံၤလၢထံကျါထံဖီလာ် နာ်က့အဂံၢ်တလၢာ်ဘၣ်. အဝဲအမိၢ်ပှၢ်စ့ၢ်ကီးဒိဝဲဒၣ် ပှၤလၢညါ Australia ကဘီယူၤထံအိၣ် နာ်က့န့ၣ် အဝဲကဘီယူၤထံန့ၣ် ပှၤကတြီၤတၢ်အဂၤ 40 50 လီၤ. မ့မ့ၢ်လၢ ဒီး 40 အလဲၤလၢ diesel အသိအဃိသတးန့ၣ် diesel သိဒွဲၣ်န့ၣ် မ့ၢ်မီဒီးအဝဲအဆၢကတီၢ်ဘၣ်လၢာ်ဝံၤလီၤအဃိသတးန့ၣ် ဘၣ်ဟဲက့ၤထီၣ်လၢခူသူၣ်ခိၣ် ဘၣ်မၤပှဲၤက့ၤ ဘၣ်ပၢနုာ်ကဒီးအသိအသီ. မ့မ့ၢ်လၢ nuclear အဂံၢ်န့ၣ် လဲၤဒီတနံၤအဂံၢ်တလၢာ်ဘၣ်အဃိန့ၣ် အဝဲ အဂံၢ်ဆူၣ် ပှၤတြီၤအါ လဲၤတၢ်န့ၣ်ဖးယံာ် တၢ်န့ၣ် ပှၤတြီၤလၢအကယၤလီၤ. ဒီးလၢတကထုတနံၤညါအံၤ ဖဲပှၤဟ့ၣ် Australia န့ၢ်ဘၣ်ဝဲဒၣ် မၤန့ၢ်ဘၣ်ဝဲဒၣ် nuclear power, nuclear အကဘီထံ အယူၤထံလၢလဲၤလၢထံလာ်ခါန့ၣ် ထံကီၢ်အဂၤတဖၣ် တချုးဖဲ Australia အခါန့ၣ် ထံကီၢ်အဂၤတဖၣ်လၢအအိၣ်ဒီး ကဘီယူၤထံလၢ nuclear အတဟီၣ်န့ၣ်အိၣ်ဝဲဒၣ် အမဲရကၤ US, Russia အိၣ်ဝဲဒၣ် 68 ဘ့ၣ်, Russia အိၣ် 22 ဘ့ၣ်, ဒီးကီၢ်စံၣ်စ့ၢ်ကီးဒီး 12 ဘ့ၣ်, ဒီး UK, ကီၢ် France ဒီး India စ့ၢ်ကီးအိၣ်တခါ, ခဲခဲအံၤန့ၣ် Australia စ့ၢ်ကီးအိၣ်တခါလီၤလံ. ပမ့ၢ်ကွၢ်က့ၤလၢတရူးန့ၣ် ပှၤစံးလၢကလဲၤနုာ်လီၤဒုး ကလဲၤနုာ်လီၤဒုးဝဲဒၣ် Taiwan န့ၣ် ဒုးဝဲတညီဘၣ်. Taiwan န့ၣ် တမ့ၢ်ထံကီၢ်လၢအဖှီၣ်အယာ်တဘ့ၣ်ဘၣ်. Taiwan န့ၣ် ထံကီၢ်မ့ၢ်လၢအထူးတီၤတဖၣ်တဘ့ၣ်, ဒီးကစၢၢ်ကလိတီၤ, ဒီးမ့ၢ်စ့ၢ်ကီးအပှၤကလုာ် တရူးကလုာ် ဒီးတၢ်သ့တၢ်ဘၣ်ပီညါတဖၣ်န့ၣ် နလဲၤဒုး တမ့ၢ်ဟီၣ်ခိၣ်လာ်တၢ်ထူးတၢ်တီၤဘၣ်အဃိ နလဲၤဒုးဒီးနမ့ၢ်လဲၤမၤဟးဂီၤန့ၣ် တၢ်လီၤဆီနလဲၤမၤဟးဂီၤကွံာ်တၢ်လၢနသးလီတဖၣ်ဘၣ်အဃိ တၢ်ထူးတၢ်တီၤတဖၣ်ဘၣ်အဃိန့ၣ် ပှၤလဲၤဒုးအီၤတဘူၣ်ဘၣ်. ဒီးပမ့ၢ်ကွၢ်လၢ Taiwan န့ၣ် အဝဲ တနံၤတနံၤတၢ်ဟဲနုာ် တၢ်ထံကီၢ်တၢ်ဟဲနုာ် တနံၤတနံၤအိၣ်ဒၣ် တၢ်လဲၤတရံးသးန့ၣ် အကကွဲၢ် တကထိတကထိ အကကွဲၢ်တကကွဲၢ်ခံကလီၢ် 1.2 trillion အကကွဲၢ်အကထိ အကထိ တကထိ န့ၣ် 1.2 trillion အဝဲ billion တကထိဒီးခံကယၤ ဒီးအဝဲသူဝဲဒၣ်လၢကျိၣ်စ့လၢတၢ်ဒီတဒၢအဂီၢ်န့ၣ် သူဝဲဒၣ် 16 အကကွဲၢ် 16 ကကွဲၢ် အကကွဲၢ် 16 ကထိ 16 billion. ပမ့ၢ်ကွၢ်လၢ Russia လဲၤဝဲနုာ်ဒုး Ukraine န့ၣ် Ukraine န့ၣ် တမ့ၢ်ထံကီၢ်လၢထူးတီၤထဲညါတဘ့ၣ်ဘၣ်. အဝဲသ့ၣ်တနံၤတနံၤ ထံကီၢ်တၢ်လဲၤတရံးသး ကျိၣ်စ့န့ၣ် အိၣ်ဒၣ်အကကွဲၢ် 200, 200 GDP န့ၣ် 200 ဃၣ်ဃၣ်လီၤ. ဒီးလၢအဝဲသ့ၣ်သူဝဲကျိၣ်စ့လၢ တၢ်ဒီတဒၢအဂီၢ်န့ၣ် အိၣ်ဝဲဒၣ် စှၤန့ၢ် Taiwan ဖးအါညါ, ဘၣ်ဆၣ်နာ်က့န့ၣ် ထံကီၢ်လၢတၢ်ပၢၤခိၣ်သ့ၣ်တတီၤပှၤတတီၤဒၣ်လဲာ်န့ၣ် Russia လဲၤနုာ်လီၤဒုးဝဲဒၣ် Ukraine လၢတမ့ၢ်ထံကီၢ်လၢအထူးတီၤ လၢမၤသး Russia ပာ်ဝဲလၢထံကီၢ်လၢအီခိၣ်အီခါ, ဘၣ်ဆၣ်နာ်က့ဒုးဝဲတနၢၤဘၣ်, ဒုးဝဲဒီတနံၤ ဒုးဝဲတနၢၤဘၣ်, လၢတၢ်ပျီခိၣ်လီၤ တၢ်ပၢၤခိၣ်လီၤ ဒုးဝဲဘၣ်ဒုးဝဲကီကီခဲခဲ ဒီးဆိကမိၣ်ကဒုးကန့ၢ်ညီကဒၣ်လဲာ်ဒုးတန့ၢ်ဘၣ်အဃိန့ၣ် မ့ၢ်ဝဲဒၣ်တရူးအတၢ်မၤလိဖးဒိၣ်လၢ မ့ၢ်ဘၣ်လဲၤဒုး Taiwan န့ၣ် တမ့ၢ်တၢ်ညီတၢ်ဘှါလၢအဂီၢ်ဘၣ်. ကစၢၢ်ကလိတီၤ ဒီးတၢ်ထူးတၢ်တီၤတဖၣ်န့ၣ် မ့ၢ်ဝဲဒၣ် ပီညါတၢ်ထူးတၢ်တီၤ တၢ်ကူၣ်သ့တဖၣ်အဃိန့ၣ် နလဲၤမၤန့ၢ်အီၤတန့ၢ်ဒ်သိး ဟီၣ်လာ်တၢ်ထူးတၢ်တီၤဘၣ်. အဝဲနမ့ၢ်လဲၤမၤဟီကဘၣ် စဲးဖီကၤ မ့ၢ်က computer တလီၤပီညါ computer ခိၣ်နူာ်တဖၣ် တၢ်သ့တၢ်ဘၣ်တဖၣ်န့ၣ် ဟဲထီၣ်လၢ Taiwan အါကတၢၢ်လီၤအဃိန့ၣ် မ့ၢ်ဝဲတၢ်ကီတၢ်ခဲတခါ ပမ့ၢ်ထိၣ်သတြီၤ ကီၢ်စံၣ်အသုးမုၢ်သံၣ်ဘိဒီး Taiwan သုးမုၢ်သံၣ်ဘိန့ၣ် လီၤဆီဖးဒိၣ်ညါ, မၤသးက့န့ၣ် သုးမုၢ်သံၣ်ဘိနီၣ်ဂံၢ်အါအတၢဒီး ကမၤနၢၤတၢ်န့ၣ်တအိၣ်ဘၣ်. ပမ့ၢ်ကွၢ်လၢ Russia န့ၣ် မ့ၢ်ဝဲဒၣ် super power ဖးဒိၣ်တခါ ဘၣ်ဆၣ်လဲၤဒုးအံၤ Ukraine လၢအဂံၢ်စၢ်ဘါစၢ် တဖုတၢ်လဲၤဒုးဝဲ တန့ၢ်ညီဘၣ်ဒီး ဘၣ်ဒိဘၣ်ထံးပှၤသံလၢအကလးအကလီကကွဲၢ် ဒီးမ့ၢ်ကွၢ်လၢ ကီၢ်စံၣ်န့ၣ် အသုးနီၣ်ဂံၢ်လၢ သုးဖိသံၣ်ဘိနီၣ်ဂံၢ်အိၣ်ဒၣ်ခံကကွဲၢ်, မ့ၢ်ကွၢ်လၢ Taiwan န့ၣ် အသုးနီၣ်ဂံၢ်အိၣ်ဒၣ် တကလီၢ်ဒီး 69,000 လီၤ. လၢအသုးနီၣ်ဂံၢ်လၢအဟူးဂဲၤဝဲ, ဘၣ်ဆၣ်သနာ်က့န့ၣ် Taiwan တၢ်လီၤဆီန့ၣ် ထံဖိကီၢ်ဖိကိးဂၤဒဲး ကဘၣ်လဲၤကဲသုး ဖဲအလိၤဘၣ်ဆၢကတီၢ်န့ၣ် အဝဲသ့ၣ်ဘၣ်ကဲသုး ဒီးအဝဲသ့ၣ်ပာ်ဝဲဒၣ် reserve ကတီၢ်ဆိအသုးန့ၣ် အိၣ်ဒၣ်ကကွဲၢ် လၢတကကွဲၢ်ဃုကလီၢ်ဘျဲၣ်ညါန့ၣ်လီၤ. ပမ့ၢ်ကွၢ်လၢ စုကဝဲၤပီးလီၤတမ့ၢ်ထိၣ်သတြီၤန့ၣ် Taiwan ဒ်တၢ်စှၤဖးဒိၣ်နာ်က့န့ၣ် တရူးန့ၣ် ကလဲၤဒုးအီၤန့ၣ် တၢ်ဂ့ၢ်တမ့ၢ်ထဲနီၣ်ဂံၢ်တခါဒီး ပမၤနၢၤအသ့ဘၣ် တၢ်ဂ့ၢ်ကလုာ်ကလုာ်အဃိန့ၣ် အဝဲမ့ၢ်လဲၤဒုးန့ၣ် ကမ့ၢ်ဝဲဒၣ်တၢ်မၤအမံၤကဟးဂီၤစ့ၢ် ဒီး တၢ်ကူၣ်လဲၤမၤကၤတဖၣ်န့ၣ် Russia ဘၣ်တၢ်ဒိးတဲာ်အီၤအဃိန့ၣ် ကဲတၢ်ဘၣ်ဒိဘၣ်ထံးဖးဒိၣ်အဃိန့ၣ် တရူးန့ၣ် အဒိးသန့ၤအသးလၢတၢ်ကူၣ်လဲၤမၤကၤ လၢလူၤအီၣ်သးသမူတၢ်ကူၣ်လဲၤမၤကၤလၢဟီၣ်ခိၣ်ဒီတဘ့ၣ်အဃိန့ၣ် ဘၣ်သ့ၣ်တဲာ်ဒီးမၤဘၣ် တၢ်ဂီၤလၢပထံၣ်ဘၣ်ခဲတဘ့ၣ်န့ၣ် မ့ၢ်ဝဲဒၣ် သ့ၣ်ပှၢ် ကိးလၢ rainforest မူခိၣ်စူၤဒိၣ်သ့ၣ်ပှၢ်, သ့ၣ်ပှၢ်တဖၣ်န့ၣ် တအိၣ်လၢဟီၣ်ခိၣ်ဒီတဘ့ၣ်ဘၣ်, ကီၢ်မနုၤတဖၣ်န့ၣ် သ့ၣ်ပှၢ်တအိၣ်ဘၣ်ဒီး ခဲကဲအံၤ ပထံၣ်ဘၣ်သ့ၣ်ပှၢ်လၢအိၣ်လၢ ကီၢ်သူလ့ၤပူၤမ့ၢ်ဂ့ၤ, လၢ Taiwan ပူၤမ့ၢ်ဂ့ၤ, သ့ၣ်ပှၢ်တဖၣ်အိၣ်ဝဲ, ဒီးသ့ၣ်ပှၢ်တဖၣ်န့ၣ် မ့ၢ်ဝဲဒၣ်တၢ်ကဒု, မ့ၢ်ဝဲဒၣ်တၢ်ဒီတဒၢ လၢတၢ်ဒုးတၢ်ယၤအဂီၢ်ဖးဒိၣ်ညါ. ဒီးပမ့ၢ်ကွၢ်လၢပှၤကညီဒုးတၢ်ပၢၢ်ဆၢတၢ် 70 ပူၤန့ၣ် လၢသ့ၣ်ပှၢ်တဖၣ်အဃိန့ၣ် အိၣ်တၢ်ပၢၢ်ဆၢအိၣ်တ့ၢ်ဝဲသ့ဒံး, ဒီးဒုၣ်ဒါမၤနၢၤပှၤတန့ၢ်ဘၣ်အဃိန့ၣ် မ့ၢ်တၢ်ကီတၢ်ခဲလၢပှၤတၢ်ဒုးတၢ်ယၤလၢသ့ၣ်ပှၢ်အပူၤလီၤ. အဃိန့ၣ် တၢ်မၤလိတဘျီညါအံၤန့ၣ် ပမ့ၢ်ကွၢ်န့ၣ် ထံကီၢ်တဖၣ်န့ၣ် ဟီၣ်ခိၣ်ဖျၢၣ် ဟီၣ်ခိၣ်ဂီၤန့ၣ် ပထံၣ်ဘၣ်ကန့ၣ် အိၣ်ဒီးအဒူအဆၢ အိၣ်ဒီးတၢ်ဒီးတဲာ်ဘၣ်ဆၣ်န့ၣ် ထံကီၢ်တဘ့ၣ်တဘ့ၣ်န့ၣ် အိၣ်ဒီးအသိၣ်မှံၤတၢ်လံၤဃံးဃာ်တဖၣ် တၢ်မၤစၢၤလိာ်သး တၢ်ကွၢ်လိာ်သး ယၤခီယၤခီ မၤတံၤမၤသကိး တၢ်ရ့လိာ်သး တၢ်ဒုးတၢ်ယၤ တၢ်ဖ့ၣ်ဆၢ အိၣ်ဒၣ်လဲာ်န့ၣ် အဝဲသ့ၣ်ကဘၣ်အဂံၢ်အဘါဆူၣ်ဒၣ်လဲာ်န့ၣ် ကဟးဒုးမၤန့ၢ်အီၣ်ဃီၣ်ပညီတအိၣ်ဘၣ်. အဝဲသ့ၣ် မၤနၢၤအီၣ်ဃီၣ်ပှၤလၢ ကျိၣ်စ့ဂ့ၢ်ဝီသ့စ့ၢ် မၤနၢၤအီၣ်ဃီၣ်ပှၤလၢ စိကမီၤ လၢ တၢ်ဆီၣ်တံၢ် ဒ်သိးတၢ်ပာ်ဖျါထီၣ်စိကမီၤ ပတဲဒ်သိးလၢ အသးလီၤဝဲဒၣ် ကဘီသန့တဖၣ်မ့ၢ်ဂ့ၤ ဝဲ လၢ ဒ်သိးကီၢ်ပယီၤစ့ၢ်ကီးအိၣ်ဘူးဒီးတရူးကီၢ်န့ၣ် ဘၣ်သ့ၣ်ကလဲၤဆီၣ်သနံးဝဲဒၣ်ရခၢၣ်ကီၢ်လၢတၢ်မနုၤလၢပတသ့ၣ်ညါဘၣ်. ဒီးစီၤပသ့ၣ်ညါဘၣ်လၢ ကၠီဖၠူၣ် ပီၣ်လဲၣ်နံၤကဘီသန့န့ၣ် အဝဲတရူးကီၢ်သးလီၤပာ်လီၤဝဲဒၣ်သုးကလၢၤမ့ၢ်ဂ့ၤ အဲၣ်ဒိးပာ်ဝဲဒၣ်တၢ်မ့ၢ်ဂ့ၤ ဒီးကတ့ထီၣ်ဝဲဒၣ် တၢ်လီၢ်တၢ်ကျဲတဖၣ် လၢကခီကူလဲၣ်မၤကၤကစီၣ် တီၣ်ထီၣ်တီၣ်လီၤ တၢ်ဖိတၢ်လံၤပီၣ်လီတဖၣ် ခီဖျိဝဲဒၣ်ကီၢ်ပယီၤ အဃိန့ၣ် တၢ်ဂ့ၢ်ခိၣ်သ့ၣ်န့ၣ်မ့ၢ်ဝဲဒၣ် ပှၤဂ့ၤအိၣ်ဒီးအသကိး ပှၤအၢအိၣ်ဒီးအသကိး ဒ်ပှၤကညီစံးတၢ်သ့အသိးန့ၣ်လီၤ. ဒီးလၢခံကတၢၢ်န့ၣ် အဲၣ်ဒိးပာ်ဖျါဝဲတၢ်ဂီၤတဘ့ၣ်အံၤ ဟီၣ်ခိၣ်ချၢန့ၣ် ထံကီၢ်လၢတၢ်ဒိးတဲာ်အီၤ sanction အအါကတၢၢ်န့ၣ် Russia လၢအကထိ ဒီးအဂၤတဘ့ၣ်န့ၣ် Iran တၢ်ဒိးတဲာ်အီၤအါကတၢၢ် လၢခဲကဲအံၤဆၢကတီၢ် ဒီး Korea ကလံၤစိး ဒီးကီၢ်ပယီၤစ့ၢ်ကီး Syria, Belarus တဖၣ်န့ၣ် တၢ်ဒိးတဲာ်အီၤအါမး ဒီးထံကီၢ်တဖၣ်န့ၣ် ပသ့ၣ်ညါဘၣ်လၢ ကီၢ်ပယီၤန့ၣ် လဲၤဃုထံဃုသကိး လဲၤပှ့ၤန့ၢ်တၢ်ဖိတၢ်လံၤလၢ Iran အစ့ၢ် ဒီးလဲၤဃု ဒီးပထံၣ်ဘၣ်လၢ မီၤစိရိၤအခိၣ်တဂၤန့ၣ် လဲၤဟးလၢ Russia ခံဘျီသၢဘျီလၢ ဖဲအဝဲဟံးန့ၢ်ဆူၣ်တၢ်စိတၢ်ကမီၤဝံၤလီၢ်ခံ ဃုထံဃုသကိး ဒီး ဒ်ပစံးတၢ်အသိး ပှၤဂ့ၤအိၣ်ဒီးသကိး ပှၤအၢအိၣ်ဒီးသကိးအဃုဝဲ ဘၣ်ဆၣ်ဒီးပမ့ၢ်ကွၢ်လၢ နီၢ်နီၢ်တခီန့ၣ် အသကိးတဖၣ်လၢအဃုဝဲန့ၣ် တအိၣ်ဘူးဒီးအီၤဘၣ် စီၤစုၤယံၤဒီးအီၤ ဒီးကမၤသကိးဖီၣ်လီၤစုဘူးဘူးတံၢ်တံၢ်တညီစ့ၢ်ဘၣ်. ဒီးလၢအသကိး Russia ဒၣ်လဲာ်န့ၣ် ခဲကဲအံၤ အဲၣ်ဒိးမၤသကိးဝဲဒၣ် Russia န့ၣ် အိၣ်ဒၣ်တၢ်ကိၢ်တၢ်ဂီၤ လၢကဘၣ်ဒုးတၢ်ယၤတၢ် ကျိချံဝၣ်သၣ်စုကဝဲၤတဖၣ် တလၢတလၢတလီၢ်လၢအကစၢ်ဒၣ်ဝဲအဃိန့ၣ် မ့ၢ်စ့ၢ်ကီးတၢ်ကီတၢ်ခဲလၢအဂီၢ် တကျိၤဒ် Russia န့ၣ် အဲၣ်ဒိးဆါဘၣ်ဝဲဒၣ် တၢ်ထူးတၢ်တီၤလၢကီၢ်ပယီၤပူၤတဖၣ် သးလီဝဲအဃိဒီး မၤတံၤမၤသကိးစ့ၢ်ဝဲ အဃိဒီး မ့ၢ်တၢ်လၢ ပ ပဂံၢ်ပာ်သူၣ်ပာ်သး ပသ့ၣ်ညါထွဲ ဒ်ပဆိကမိၣ်ဟီၣ်ခိၣ်ထံကီၢ်တဖၣ်န့ၣ် ကီၢ်မုၢ်နုာ်တဖၣ်အိၣ်ဒီး policy မၤတံၤမၤသကိးလၢတၢ်ဆဲးတၢ်လၤ တၢ်ကူလဲၤမၤကၤ အကလုာ်ကလုာ်အသိး ထံကီၢ်လၢအအၢအသီတဖၣ်စ့ၢ်ကီး မၤတံၤမၤသကိးလိာ်သး ဒီးဖီၣ်လိာ်သးစုဖဲအသ့အတုၤ မ့ၢ်တၢ်မၤလိလၢတဘျီညါအံၤလီၤ. စံးဘျုးဘၣ်သုကိးဂၤဒဲးလၢ ဒိကနၣ်ဘၣ်တၢ်မၤလိအံၤ ဒီးမၤလိဆိကမိၣ်အါထီၣ် တဲအါထီၣ် မၤပှဲၤအါထီၣ်န့ၣ် မ့ၢ်တၢ်ဆၢဂ့ၤဟ့ၣ်ကွံာ်ဖးန့ၣ်လီၤ. တၢ်ဘျုး.